ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January 22 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. ဒီးတနံၤညါအံၤ ကတဲပၠးတၢ်ကစီၣ်လၢဘၣ်ဃးလၢ BGF တၢ်ကစီၣ်လိၤလိၤတဘိနီၤ လၢသုးက့လွံၢ်လီၢ်ကဝီၤနီၤ တနီသရံၣ်ကီၢ်ဒိၣ်တၢ်ကစီၣ်တဘိ ဒီးတဟါညါအံၤ ကတဲပၠးတၢ်ကစီၣ်န့ၣ်လီၤ. ဒီးယတဲတၢ်ကစီၣ်ခဲအံၤန့ၣ် ယတဲလၢကျဲကပၤလီၤနီၤ. ယဟဲဆှၢက့ၤယဖိမုၣ်ကဲထီၣ်က့ၤလၢ ကီၢ် Canada အဃိန့ၣ်ဒီး တၢ်ကစီၣ်န့ၣ် လီၤစိတ်ဝင်စားဒိၣ်အဃိန့ၣ် တဲပၠးဘၣ်ယဲမိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ်ကညီကီၢ်စဲၣ်နီၤ သုးခိၣ်ဆံၣ်သူး တီခိၣ်ရိၣ်မဲဝဲဒၣ် BGF နီၤ သုးခိၣ်ကီၢ်စဲၣ်အသုးကရၢသ့ၣ်တဖၣ်န့ၣ် ခဲအံၤန့ၣ် ခွဲထွက်ကွံာ်အသးမးနီၤ. တအိၣ်လၢၤဝဲဒၣ်လၢဒုၣ်ဒါသုးမီၤစိရိၤစုဒုၣ်စုတီၤလီၤနီၤ. ထုးလီၤဖးကွံာ်အသး လၢအဝဲဒၣ်ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်ဝံၤဒီး ခဲအံၤန့ၣ် ဟဲက့ၤမၤဝဲဒၣ် ခုခံစစ် ခီမ့ၢ် ခုခံစစ် န့ၣ် ပှၤလၢပှၤကဟဲထီၣ်ဒုးအီၤအဃိန့ၣ် အဝဲဟဲက့ၤပာ်လီၤက့ၤအခ့အပှၤလၢ ရွှေကုက္ကို လီၢ်ကဝီၤအိၣ်ဒၣ်န့ၣ်နီၤ. ဒီးတဟံးလၢၤဝဲဒၣ်ဒုၣ်ဒါသုးမီၤစိရိၤ အလါမုၢ်လါလဲလၢၤဘၣ်နီၤ. တအိၣ်ဝဲလၢဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်လၢၤဘၣ်. တဘျီန့ၣ် ကအိၣ်က့ၤဝဲလၢ တၢ်ကရၢကရိတဖုလၢအအိၣ်လီၤဆီကဒါဝဲမးနီၤ. မ့ၢ်ဝဲဒၣ်လၢအဝဲဒၣ်တၢ်ကစီၣ်န့ၣ် ဘၣ်ဃးလၢကီၢ်ကၠီၣ်တဲၣ်တၢ်ကစီၣ်နီၤ Thai PBS နီၤ. မ့ၢ်ဝဲ Thai အဝဲဒၣ် ပဝဲဒၣ်ကမျၢၢ်တၢ်ကစီၣ်ဝဲၤကျိၤသန့မး ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်ကညီကီၢ်စဲၣ် အကိာ်ပူၤနီၤ သုးခိၣ်ဆံၣ်သူးတီခိၣ်ရိၣ်မဲဝဲဒၣ် အဝဲဒၣ် BGF နီၤ သုးခိၣ်ကီၢ်စဲၣ်အသုးကရၢသ့ၣ်တဖၣ်န့ၣ် ခဲအံၤန့ၣ် တအိၣ်လၢဒုၣ်ဒါသုးမီၤစိရိၤစုဒုၣ်စုတီၤလၢၤဘၣ်နီၤ. အဝဲဒၣ် ခွဲထွက်ကွံာ်လီၤအသးလံမးနီၤ. ဟးထီၣ်ကွံာ်ဝဲလၢဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်လံနီၤ ထုးဖးကွံာ်အသးလံဒီး ဟဲက့ၤမၤဝဲဒၣ် ဟဲက့ၤအိၣ်ဒၣ်လၢရွှေကုက္ကိုဝ့ၢ်သီနီၤ. ခဲအံၤန့ၣ် ဟဲက့ၤမၤဝဲဒၣ် ဟဲက့ၤအိၣ်ခိးဝဲဒၣ် ခံစစ် မးနီၤ. ဒ်သိးပှၤမ့ၢ်ဟဲထီၣ်ဒုးအီၤန့ၣ် ကဒုးဝဲအဂီၢ်န့ၣ် ဟဲက့ၤပာ်ဖှိၣ်ထီၣ်က့ၤအသးလၢ Thai PBS တၢ်ကစီၣ် ဟဲက့ၤထီၣ်ပာ်ဖှိၣ်အသးလၢ ရွှေကုက္ကိုမးနီၤ. မ့ၢ်ဝဲဒၣ်လၢ Thai PBS တၢ်ကစီၣ်ဝဲၤကျိၤသန့ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. လါ January 21 သီ ဖဲမဟါ အတဟါ မဟါတနံၤနီၤ သုးခိၣ်ဆံၣ်သူးန့ၣ် သုးခိၣ်ဆံၣ်သူးလၢအတီခိၣ်ရိၣ်မဲ BGF သုးခိၣ်ကီၢ်စဲၣ်သ့ၣ်တဖၣ်န့ၣ်နီၤ လၢအပှၤဟံးန့ၢ်ဝဲတၢ်ဘံၣ်တၢ်ဘၢဒီး ဟံးန့ၢ်ဝဲတၢ်ဘံၣ်တၢ်ဘၢ အိၣ်ဝဲတပူၤဃီဒီးန့ၣ် ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်မးနီၤ တၢ်လီၢ်သ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ် ချီးကွံာ်ဝဲခဲလၢာ်လံနီၤ. တအိၣ်ဝဲတပူၤဃီလၢၤဘၣ်ခါန့ၣ် ဟဲက့ၤအိၣ်က့ၤဝဲဒၣ်လၢ ရွှေကုက္ကိုလီၢ်ကဝီၤနီၤ ဖဲမၠၣ်ဝတံၤခီမ့ၢ်အိၣ်တအိၣ်ဒံး တၢ်ကစီၣ်ပာ်ဖျါတထံၣ်ဘၣ်ဘၣ်နီၤ. မ့ၢ်ပှၤတဲလၢကလံၤကျါန့ၣ်ဝဲယနီၤ တဲဒၣ် လီၤတဲရွှေကုက္ကိုန့ၣ် တၢ်အိၣ်ဒံး sorry မၠၣ်ဝတံၤပူၤန့ၣ် တၢ်အိၣ်ဒံးနီၤ. အအိၣ်လၢအသုးန့ၣ် အိၣ်လီၤဆီဝဲနီၤ. ဒီးအနီၣ်တယၢ်သ့ၣ်တဖၣ်န့ၣ် ထီထီၣ်က့ၤဝဲလၢတဲပှၤကညီနီၣ်တယၢ်ခဲလၢာ်လံမးနီၤ. မ့မ့ၢ်လၢပယီၤနီၣ်တယၢ်တထီလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ မင်းအောင်လှိုင် နီၤ အခ့အပှၤမးနီၤ ဖဲမဟါတနံၤန့ၣ် အဝဲဒၣ်ဘၣ်ဃးလၢ ပြန်ကြားရေးဝန်ကြီး နီၤ ပြန်ကြားရေးဝန်ကြီး န့ၣ် တၢ်ကစီၣ်ဝဲၤကျိၤသန့မးနီၤ တၢ်ကစီၣ်လၢ ပာ်ကတိၤတၢ်ပၢတၢ်ကစီၣ်ဝဲၤကျိၤသန့ အမ့ၢ်လၢ ကရင်ပြည်နယ် ကီၢ်စဲၣ်လၢကညီကီၢ်စဲၣ် မောင်မောင်အုန်း နီၤ ဒီးအဝဲဒၣ် ကညီကီၢ်စဲၣ်အဝဲဒၣ် ကညီကီၢ်စဲၣ်အဝဲဒၣ်ပှၤပၢလီၢ်ဆ့ၣ်နီၤမးနီၤ အမံၤလၢ စိုးမြင့်ဦး နီၤ ပှၤသ့ၣ်တဖၣ်န့ၣ် ထံၣ်လိာ်သးဒီးသုးခိၣ်ဆံၣ်သူးဘျီ ဟဲထံၣ်လိာ်သးဝဲဝံၤလီၤန့ၣ် တဲဝဲဒၣ် မင်းအောင်လှိုင် န့ၣ် အဲၣ်ဒိးထံၣ်လိာ်သးဒီးဝဲဒၣ်သုးခိၣ်ဆံၣ်သူးမးနီၤ. ကန့ၣ်အဃိန့ၣ် ဆှၢဃီၤဝဲတၢ်ကစီၣ်လၢသုးခိၣ်ဆံၣ်သူး သုးခိၣ်ဆံၣ်သူးဃီဒီး တဲဆၢကဒါဝဲလၢ ဦးမောင်မောင်အုန်း ဒီး ကာကွယ်ရေးဝန်ကြီးဌာန sorry သတင်းပြန်ကြားရေး မးနီၤ တၢ်ကစီၣ်ဝဲၤကျိၤအဝဲဒၣ် ပှၤမူမူဒါအခိၣ်တဂၤနီၤ ဒီး မောင်မောင်အုန်း န့ၣ် အဝဲတဲဆၢက့ၤဝဲလၢ ပဝဲဒၣ် BGF သ့ၣ်တဖၣ် သုးခိၣ်ဆံၣ်သ့ၣ်တဖၣ်န့ၣ်ဒီး ပခဲအံၤန့ၣ် ပကထုးဖးကွံာ်သးလၢဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်ဒီးနီၤ ပကအိၣ်က့ၤဝဲဒၣ် လီၤလီၤဆီဆီတဖုလီၤမးန့ၣ်နီၤ တဲဆၢကဒါဝဲဒၣ်တဲဘၣ်န့ၣ် ဆှၢက့ၤဝဲတၢ်ကစီၣ်လၢ မင်းအောင်လှိုင် အိၣ်န့ၣ်နီၤ ဒီးသးဝဲသ့ၣ်န့ၣ် သးကမၤဝဲဒၣ် ဘၣ်ဃးလၢ ကမၤလၢ ဘၣ်ဃးလၢကညီကီၢ်စဲၣ်တၢ် ငြိမ်းချမ်းရေး မးနီၤ လၢအဝဲဒၣ်တၢ်ဃူတၢ်ဖိး တၢ်မုာ်တၢ်ခုၣ်အကရၢစ့ၢ်ကီးလီၤမးနီၤ အဝဲစံးဝဲဒၣ်ဒ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ်ဒီး BGF သုးကရၢသ့ၣ်တဖၣ်ဖဲရွှေကုက္ကိုန့ၣ် ဟဲက့ၤပာ်ဖှိၣ်ဝဲသးဒီးကပာ်ဝဲဒၣ် ခုခံစစ် မးနီၤ ပှၤမ့ၢ်ဟဲထီၣ်ဒုးအီၤဒီးကခးဆၢဘၣ်န့ၣ် ပှၤကဟဲဒုးအီၤဖဲလဲၣ်တဖုဒီးသ့ၣ်ညါဘၣ်နီၤ ပှၤကဟဲထီၣ်ဒုးန့ၣ် ဒ်သိးတၢ်ကစီၣ်ဟးထီၣ်န့ၣ် ပကဆိကမိၣ်ကမ့ၢ်ဝဲဒၣ်လၢ ကမ့ၢ်ဝဲလၢ မင်းအောင်လှိုင် မးနီၤ ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ကခးက့ၤဝဲဒၣ် BGF နီၤ တၢ်ကစီၣ်န့ၣ် ဟူထီၣ်ပှၢ်တၢၢ်လီၤနီၤ. မ့ၢ်ဝဲတၢ်ကစီၣ်လီၤစ့ၣ်မစါအဃိဒီး တဲဘၣ်ဝဲယမိၢ်ပၢ်သရၣ်သမါန့ၣ်လီၤနီၤ. သုးခိၣ်ဆံၣ်သူးန့ၣ် ချိးက့ၤအခ့အပှၤခဲလၢာ်န့ၣ် ဟဲက့ၤအိၣ်ဖှိၣ်ဝဲဒၣ်ရွှေကုက္ကိုလီၤဒီး ဆိကမိၣ် ချိးက့ၤအခ့အပှၤခဲလၢာ်က့ၤရွှေကုက္ကိုန့ၣ် မ့မ့ၢ်လၢဖးအါလၢန့ၣ် ပှၤသ့ၣ်တဖၣ်န့ၣ်မ့ၢ် အချိးဝဲချိးဝဲဒ်တသ့ၣ်ညါ တၢ်ကစီၣ်တပာ်ဖျါ တၢ်ကစီၣ်မ့ၢ်လၢ ကီၢ်ကၠီၣ်တဲၣ်တၢ်ကစီၣ်မးနီၤ, ကီၢ်ကၠီၣ်တဲၣ်တၢ်ကစီၣ်ဟးထီၣ်ဆိကတၢၢ်ယၤန့ၣ်အဃိန့ၣ် ထံၣ်ဘၣ်တတဲဘၣ်မိၢ်သရၣ်သမါန့ၣ်လီၤနီၤ. သုးခိၣ်ဆ့ၣ်သူးတီခိၣ်ရိၣ်မဲဝဲဒၣ် ကညီ သုးခိၣ်ကီၢ်စဲၣ်နီၤ BGF သုးသ့ၣ်တဖၣ် စးထီၣ်ဝဲလၢ 2020 နီၤ, လါအီကူးအဆၢကတီၢ်န့ၣ် အဝဲန့ၣ် ခွဲထွက်ထီၣ်ဝဲဒၣ်လၢ DKBA မးနီၤ, လၢ DKBA အသုးကရၢလၢန့ၣ် အဝဲဖွဲ့စည်းထီၣ်ဝဲဒၣ်အသုးရ့ၣ်န့ၣ် အိၣ်ဝဲဒၣ် 12 ရ့ၣ်နီၤ, ပၣ်ဃုာ်ဝဲဒၣ်ဒီး KPF န့ၣ် ဘၣ်ဃးဒီး KPF န့ၣ် အကဲဝဲဒၣ်လၢ အဝဲဒၣ်ဂၢၤသးမးနီၤ, ဂၢၤသးအသုးရ့ၣ်တရ့ၣ်, ခဲလၢာ်န့ၣ် အိၣ်ဝဲဒၣ်သုးရ့ၣ်သၢရ့ၣ်နီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဝံၤအလီၢ်ခံဒီး ဖဲ 2010 နီၤ, 2010 ဆၢကတီၢ်န့ၣ် အဝဲဒၣ် အဝဲအိၣ်ဝဲလၢဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်မးနီၤ, ကဲဝဲလၢသုးခိၣ်ကီၢ်စဲၣ်သုးတဖုနီၤ, အသုးရ့ၣ်အိၣ် 11 ရ့ၣ်နီၤ, အဝဲဒၣ် ဖွဲ့စည်းထီၣ်မးနီၤ, ကရၢကရိထီၣ်အိၣ်ဒၣ်န့ၣ် နသ့ၣ်ညါဘၣ်န့ၣ်လီၤ. ပဝဲဒၣ် ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မ့ၢ်လၢ DKBA အဝဲသ့ၣ်တဖၣ်မး ဟးထီၣ် မ့မ့ၢ် DKBA န့ၣ်မးနီၤ အဝဲဒၣ် ခွဲထွက်သးမးနီၤ, ထုးဖးသးလၢအဝဲဒၣ် 1994 မးနီၤ, ခွဲထွက်သးလၢအဝဲဒၣ် KNU ကရၢအကျါန့ၣ် 1994 အဝဲဒၣ်သူၣ်မွဲထၣ်တၢ်ဒုးစးထီၣ်ဒီးမးနီၤ, ဖဲန့ၣ်ဝံၤအလီၢ်ခံန့ၣ် အဝဲမၤဝဲဒၣ် တၢ်ဒုး တၢ်ပတုာ်တၢ်ဒုးမး လၢခံဘျီန့ၣ် အဝဲန့ၣ် ခွဲထွက်ကဒီးသးလၢ DKBA စုပူၤဒီးကဲထီၣ်က့ၤဝဲ BGF မးနီၤ, အဝဲန့ၣ်မ့ၢ်ဝဲဒၣ်လၢ သုးခိၣ်ဆ့ၣ်သူးအတၢ်ကစီၣ်ပာ်ဖျါလၢလီၤစ့ၣ်ဝံၤစါနီၤ, တၢ်ကစီၣ်န့ၣ်ဘၣ်တဲလၢကလံၤကျါန့ၣ် မဟါနၢ်ဟူဘၣ်လံနီၤ, ယအိၣ်ခိးကွၢ် မ့ၢ်တၢ်ကစီၣ်တနံၤကဖိစးမးနီၤ တဖိလီၤမးနီၤ, ယထံၣ်ဘၣ်လၢတၢ်ကစီၣ်န့ၣ် မ့ၢ်လၢခေတ်သစ်တၢ်ကစီၣ်တနံၤလီၤမးနီၤ, ဘၣ်ဆၣ်သနာ်က့န့ၣ် တပာ်ဆှၢတၢ်ကစီၣ်န့ၣ် မ့ၢ်ဝဲဒၣ်လၢ ကီၢ်ကၠီၣ်တဲၣ်နီၤ Thai PBS နီၤ, အဝဲဒၣ် Thai PBS လၢညါန့ၣ် ကဲဝဲလၢ ITV မးနီၤ, တၢ်ကစီၣ်ခါန့ၣ် မ့ၢ်ဝဲလၢပဝဲဒၣ် Thai People အဝဲဒၣ် ခီပညီတခါ ဝဲဒၣ် အဝဲဒၣ် သဝီဖိတၢ်ကစီၣ်လီၤ, တၢ်ကစီၣ်နီၤ တမ့ၢ်လၢဘျိတၢ်ကစီၣ်ဘၣ်မးနီၤ, ပာ်ဖျါညါနီၤ, ကမ့ၢ်ထီၣ်နီၤ လၢမဟါန့ၣ် ပှၤတဲလီၤန့ၣ် ပနၢ်ဟူဘၣ်လံယနီၤ, နဝဲဒၣ် အဝဲဒၣ် တဲစီၤသရၣ်သးဘိန့ၣ် တဲလီၤဝဲလံမးနီၤ, ဘၣ်ဃးလၢ BGF န့ၣ် ခါန့ၣ် တၢ်ထီထီၣ်ဆီတလဲကနီတယၢ်လၢပှၤကညီနီတယၢ်လံနီၤ, တဘျီန့ၣ် တဲဝဲတၢ်ဟးဝဲဒၣ်တၢ်ကစၢ်န့ၣ် ဟးတဲာ်က့ၤန့ၣ်လၢဖးအါတကပၤတဲဝဲဒ်န့ၣ်မး, တၢ်မၤလၢဖးအါတကပၤ တၢ်ကစီၣ်န့ၣ် ပာ်ဖျါတအိၣ်ဘၣ်နီၤ ခါနီၤ, ဘၣ်ဒီးကသ့ ကမ့ၢ်သ့သ့လီၤနီၤ, ဘၣ်မနုၤလဲၣ်ဒီး တၢ်ကစီၣ်န့ၣ်ဟးထီၣ်အိၣ်ဝဲမးနီၤ, ခဲအံၤန့ၣ် တၢ်ကစီၣ်န့ၣ်ဟးထီၣ်လၢ မင်းအောင်လှိုင် န့ၣ် မၢလိဝဲဒၣ် သုးခိၣ်ဆ့ၣ်သူးမးနီၤ, ကဟဲထံၣ်လိာ်သးတကိးဒီးမး ထံၣ်လိာ်သး မ့မ့ၢ်ထံၣ်လိာ်သးဒီး ဘၣ်ဒီးကဖီၣ်ဒီးရဲၣ်လီၤဘၣ်န့ၣ်, ခဲအံၤန့ၣ် ပှၤလိၣ်ဘၣ်မးနီၤ, မ့တမ့ၢ်ဘၣ်န့ၣ် မင်းအောင်လှိုင် ဟီန့ၣ် တၢ်ကိၢ်တၢ်ဂီၤထီၣ်မးနီၤ, ခီပညီတၢ်ကိၢ်တၢ်ဂီၤထီၣ်န့ၣ် အဝဲဒၣ် မ့ၢ်အဝဲဒၣ် သုးခိၣ်ဆ့ၣ်သူးန့ၣ် ကဖီၣ်ဝဲလီၤဒီး ကဆှၢန့ၢ်ဝဲတရူးန့ၣ်ဘၣ်နီၤ, ကမ့ၢ်ဒ်န့ၣ်လီၤ ယဆိကမိၣ်နီၤ, တၢ်လၢခီၣ်ထံးန့ၣ် ပှၤတဲလံဒီး တၢ်ဖံးတၢ်မၤန့ၣ် လိၣ်မၤန့ၣ်တဂ့ၤ သုးခိၣ်ဆ့ၣ်သူးဧၢ ပတုာ်ဝံၤအီၤဘၣ်တဲ တကနၣ်ဘၣ်နီၤ, မၤဝဲန့ၣ်ခါန့ၣ်န့ၣ် တၢ်ကိၢ်တၢ်ဂီၤထီၣ်လၢအဝဲတဂၤတကးဘၣ်လၢန့ၣ် ကဘျးအသးဒ်သိးပတဲန့ၣ်မးနီၤ, လၢန့ၣ်ဒၣ်ဟုတဲ မင်းအောင်လှိုင် အပှၤဝဲဒၣ် ဇော်မင်းထွန်း န့ၣ် တဲဝဲလံမးနီၤ, တဲဝဲဒၣ်တၢ်ဖံးတၢ်မၤဒၣ် မ့ၢ်ဝဲဒၣ် KNU အတၢ်မၤနီၤ, အတၢ်ထိလဲၤမူလဲၤမၤဒီးဒၣ် company သ့ၣ်တဖၣ်မးနီၤ, တၢ်ဝဲသ့ၣ်န့ၣ်ဘၣ်ဃးဘၣ် နီၢ်နီၢ်ဃီန့ၣ် အဝဲသ့ၣ်တၢ်မၤလီၤမးနီၤ, ခါန့ၣ် ပူလိဝဲလၢ KNU ခိၣ်, ဒီးမ့မ့ၢ် BGF ဃီဒီး အမံၤဖျါလၢဆိကတၢၢ်လံမးနီၤ, ယန့ၣ်အဃိန့ၣ် ပလိၣ်ဘၣ်သုးခိၣ်ဆ့ၣ်သူးလီၤ ခါန့ၣ် ကပာ်လီၤဝဲဒၣ် ခၣ်စ့ၣ်နီၤ ခုခၣ်စ့ၣ်မး, ပှၤမ့ၢ်ဒုးအီၤန့ၣ် ကခးဆၢပှၤ, ပှၤကလဲၤဒုးအီၤန့ၣ် မ့ၢ်ဖဲလဲၣ်တဖုဝဲဒၣ် KNU ကလဲၤဒုးအီၤဧါနီၤ, မ့ၢ်လၢမတၤကဒုးအီၤဒီး ခိးကနၣ်တကွၢ်ကွၢ်နီၤ ဒီးယကစးတဲဘၣ်ဒီးလၢ တၢ်ဒုးကစီၣ်ဖုၣ်ဖုၣ်ကိာ်ဖိတဘိနီၤ, တၢ်တခါအံၤဘၣ်ဃးလၢ သုးက့လွံၢ်လီၢ်ကဝီၤနီၤ, ဖဲပလီကီၢ်ဆၣ်ကဝီၤန့ၣ်ဒီး နၢတီၣ် ဒုၣ်ဒါသုးမီၤစိရိၤတၢ်သမံသမိးတရံးန့ၣ် ပဝဲဒၣ် KNDO နီၤ ကညီဂသးကရၢသုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ် လဲၤထီၣ်ခးဝဲနီၤ, တနီသရံၣ်ဒီးပလီကီၢ်ဆၣ်ကဝီၤဖဲနၢတီၣ် ဒုၣ်ဒါသုးမီၤစိရိၤအတၢ်သမံသမိးတရံး တၢ်လီၢ်တတီၤန့ၣ် ပဝဲဒၣ် ကညီဂသးကရၢ KNDO ဒီး PDF ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်ခးဝဲဒၣ်အိၣ်ဂ့ၤန့ၣ် မ့ၢ်လၢပလီလီၢ်ကဝီၤ PRDF ပှၤဘၣ်မူဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. ဇန်နဝါရီအသီ 20 မုၢ်ဟါလီၤ 3 နၣ်ရံၣ်အဆၢကတီၢ် ဒုၣ်ဒါသုးမီၤစိရိၤအိၣ်ဆ့ၣ်နီၤဝဲဒၣ်အဂံၢ်ဘါအိၣ်ဒီးပှၤဂၤ 30 နီၤ, အတၢ်လီၢ်တတီၤန့ၣ် ဖဲနၢတီၣ် နၢတီၣ်နီၤ, ဒုၣ်ဒါအဝဲသ့ၣ်အတၢ်သမံသမိးတရံးတၢ်လီၢ်တတီၤန့ၣ် ပဝဲဒၣ် KNDO နီၤ ကညီဂသးကရၢသုးမုၢ်ဒိၣ်ဒီး PRDF PDF အသုးပလီသုးကျိၤတၢနီၤ, သုးခိၣ်အမံၤလၢ ဘိၣ်မိယိ အသုးကရၢသ့ၣ်တဖၣ် ပာ်ဖှိၣ်မၤသကိးလဲၤခးဝဲဒၣ်န့ၣ်လီၤ. KNDO ပဝဲဒၣ်ကညီဂသးကရၢသုးမုၢ်ဒိၣ်ဃီန့ၣ် တီခိၣ်ရိၣ်မဲဝဲဒၣ်နီၤ ပာ်ဖှိၣ်မၤသကိးဒီး PRDF ဒီး PPDF ပလီသုးကျိၤတၢနီၤ, သုးခိၣ်ဘိၣ်မိယိနီၤ, ပာ်ဖှိၣ်မၤသကိးဝဲဒၣ်န့ၣ် လဲၤခးဝဲဒၣ် 60 မမ န့ၣ် ယဲၢ်ဖျၢၣ်, ဒီးတၢၤလီၤဝဲဒၣ် drone မ့ၣ်ပိၢ်န့ၣ် လွံၢ်ဖျၢၣ်နီၤ. န့ၣ်အဃိန့ၣ် အိၣ်ဝဲဒၣ်ဂ့ၤန့ၣ် ပလီက မျၢၢ်တၢ်သဒီသုးမုၢ်ဒိၣ်လၢ PRDF ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအတၢ်သံတၢ်ဆါအီၤန့ၣ် အတၢ်ဘၣ်ဒိဘၣ်ထံးအစရီန့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်နီၤ. KNDO ဒီး PDF သုးပာ်ဖှိၣ်သ့ၣ်တဖၣ် လဲၤခးဝဲဒၣ် နၢၣ်တီၣ် ဒုၣ်ဒါသုးမီၤစိရိၤတၢ်သံမ့ၢ်သတြၢၤန့ၣ် မ့ၢ်ဝဲလၢ ပလီကီၢ်ဆၣ်နီၤ, ဖဲမကၠံကိသဝီ ဒုၣ်ဒါသုးမီၤစိရိၤအိၣ်ဆီလီၤအသး ဒုၣ်ဒါသုးမီၤစိရိၤအစုဒုၣ်စုတီၤဖျါမ့ၢ်လၢခီၣ်သုးရ့ၣ် 285 နီၤ, 285 အသုးကလၢၤအဂီၤထံးမးနီၤ, အဘူးကတၢၢ်န့ၣ် ဒီးပလဲၤခးစခန်းလီၤဒီးဘူးလိာ်သးဒီးသုးကလၢၤ 285 န့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. အဝဲမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်ဖုၣ်ဖုၣ်ကိာ်ဖိတခါပာ်ဖျါဝဲဒၣ်နီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ, တဟါညါန့ၣ် ဒီးတၢ်ကစီၣ်ယတဲမး ယတဲလၢအိၣ်ဝဲဒၣ်ကျဲကပၤလီၤနီၤ. ကျဲကပၤန့ၣ် ယတဲပာ်နးမးနီၤ, အိၣ်ဝဲဒၣ်ဒီးတၢ်ဟးအံၤ 7-Eleven နီၤ, မူကပီၤလီၤဖဲ ယအိၣ်တကးဝဲ ယတဲကၠိလၢယလီၤနီၤ. တၢ်ကစီၣ်လီၤစ့ၣ်မုၢ်သးလၢဝဲဒၣ် BGF မးနီၤ, တၢ်ကစီၣ်နီၤ, ပအဲၣ်ဒိးသ့ၣ်ညါကီးတၢ်ကစီၣ်ကၠီန့ၣ် ပတဲလံလၢခံကတၢၢ်န့ၣ် BGF န့ၣ် ကဘၣ်က့ၤပာ်ဖှိၣ်မၤသကိးဒီးဝဲဒၣ် ကရၢမိၢ်ပှၢ်လီၤမးနီၤ. တၢ်မ့ၢ်ခဲအံၤန့ၣ် မ့ၢ်လၢအခွဲးထွဲအသးလီၤ, တမ့ၢ်လၢပာ်ဖှိၣ်မၤသကိးတၢ်ဒီးကရၢမိၢ်ပှၢ်ဒံးမးနီၤ. တၢ်မုၢ်တနံၤန့ၣ် ကဘၣ်က့ၤတုၤလၢ ကရၢမိၢ်ပှၢ်စုပူၤလီၤမးနီၤ. မ့ၢ်က့ၤကရၢမိၢ်ပှၢ်စုပူၤလီၤန့ၣ် တၢ်ကမၤထီၣ်သးန့ၣ် စ့ၢ်နီၤ, တၢ်နီၢ်ဆၢတွဲပြဿနာန့ၣ် တၢ်ပှၤက့ၤတၢ်တကျိၤန့ၣ် ဒ်သိးအပူၤတ့ၢ်အသိးန့ၣ် ကီၢ်ကၠီၣ်တဲၣ်ဒီး မင်းအောင်လှိုင် စ့ၢ်န့ၣ် ထံၣ်လိာ်သးခဲအံၤခဲအံၤနီၤ, တဘျုးဘျီလၢယၤနဃိန့ၣ် နီၢ်ဆၢတွဲပြဿနာန့ၣ် ဟဲတုၤဝဲလၢခဲအံၤလၢ BGF သ့ၣ်တဖၣ်န့ၣ် ကဘၣ် အဝဲဒၣ်ထုးဖးကွံာ်သးလံမးနီၤ. မ့မ့ၢ်တၢ်ကစီၣ်အဂ့ၤလၢဝဲဒၣ်တၢ်ပၢဆှၢကရူၢ်ထီၣ်ကီၢ်လီၤမး, မ့ၢ်ကဲထီၣ်မ့ၢ်ထီဒါက့ၤဒီး မင်းအောင်လှိုင် န့ၣ် ပကန့ၢ်ဘၣ်က့ၤထံသဘျ့ကီၢ်သဘျ့န့ၣ် ပကဘၣ်ပာ်ဖှိၣ်မၤသကိးက့ၤတၢ်ဃူဃူလီၤနီၤ. ဒီးတၢ်ကစီၣ်ခဲလၢာ်ပှဲၤလၢန့ၣ် စံးဘျုးမိၢ်ပှၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီမးန့ၣ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.